ဝါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. အဆိကတၢၢ်အဲၣ်ဒိးစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါပှၤဒိကနၣ်တၢ်ဖိကိးဒံကိးဂၤဒဲးလၢ မ်နသုကမၤန့ၢ်အီၣ်ကဲ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယဃုထၢထီၣ်ဒီး ယကတဲဝဲဒၣ်တနံၤညါအံၤန့ၣ် ကမ့ၢ်ဝဲဒၣ် ယိၤအတၢ်တဲဖိလၢအမုာ်တယုၢ်န့ၣ်လီၤ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ဒီတကးမုၣ်တၢ်ရကးဒီး မိၤစိဖလၣ်ကဲအတၢ်အဲၣ်. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ လၢပျၢၤလၢကစၢၤအခါန့ၣ် တဲဝဲဒၣ် ပှၢ်ဒိၣ်ပှၢ်ယီၤအိၣ်ဝဲဒၣ်တဖျၢၣ်. လၢပှၢ်ဒိၣ်ပှၢ်ယီၤတဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီး ဒီတကးမုၣ်တဒုစ့ၢ်ကီးန့ၣ်လီၤ. ဒီတကးမုၣ်တဒုအံၤဟီဒုန့ၣ် အမံၤမ့ၢ်ဝဲဒၣ် ထါရကးန့ၣ်လီၤ. ဒီတကးမုၣ်ထါရကးတဒုအံၤနီၤ မ့ၢ်ဒီတကးမုၣ်တဒုလၢ အိၣ်ဒီးအစိကမီၤ အိၣ်ဒီးအဖးဝဲၢ်သ့ၣ်တဖၣ်လၢလၢပှဲၤပှဲၤန့ၣ်လီၤ. ဒီတကးမုၣ်တၢ်ရကးအံၤန့ၣ်နီၤ အမ့ၢ်ကဲဝဲဒၣ်ဒီတကးမုၣ်, အမ့ၢ်မ့ၢ်ဒီတကးမုၣ်ဘၣ်ဆၣ်သနာ်က့န့ၣ် အဝဲမ့ၢ်ဝဲဒၣ်ဒီတကးမုၣ်တဒုလၢ အသူၣ်ဂ့ၤအသးဝါ, တကးဒံးဘၣ်န့ၣ် အဝဲမ့ၢ်ဒီတကးမုၣ်တဒုလၢအဝဲဂုာ်ကျဲးစၢးအိၣ်မူဝဲဒၣ်ဒီး ခိၣ်ဃၢၤန့ဆၢၣ်အတၢ်ဘၣ်တ့သ့ၣ်တဖၣ် သ့သ့ဘၣ်ဘၣ်န့ၣ်လီၤ. ဒီတကးမုၣ်ဖိထါရကးတဒုအံၤ ညီနုၢ်အဝဲပျိးလဲထီၣ်အသးလၢပှၤကညီဝံၤဘျီဒုန့ၣ်နီၤ ပှၤကညီမုၣ်လၢအဒိၣ်တၢ်ဂ့ၤဒိၣ်တၢ်ဃံလၤတဂၤဘျီဒုန့ၣ် အဝဲဆ့ၣ်နီၤစဲးဝဲဒၣ်တယါလၢသ့ၣ်တခိၣ်အဖီလာ်လီၤ. ဘၣ်တနံၤန့ၣ် ဖဲလၢအဝဲဆ့ၣ်နီၤစဲးတယါလၢသ့ၣ်တခိၣ်အံၤအဖီလာ်ဆၢကတီၢ်န့ၣ်နီၤ ပှၤပိာ်ခွါဖိတဂၤ အဝဲဟဲနုာ်လီၤဘၣ်ဝဲဒၣ်လၢ ဒီတကးမုၣ်ထါရကးအဟီၣ်ကဝီၤပူၤ. ပှၤပိာ်ခွါဖိတဂၤအံၤ အမံၤမ့ၢ်ဝဲဒၣ်ဖလၣ်ကဲန့ၣ်လီၤ. ပိာ်ခွါဖိအမံၤလၢဖလၣ်ကဲတဂၤအံၤ မ့ၢ်ပိာ်ခွါတဂၤလၢအဒိၣ်တၢ်ဘၣ်ဒုဘၣ်ဒ့နီၤ, မ့ၢ်ပိာ်ခွါတဂၤလၢအဒိၣ်ပိာ်ခွါဂ့ၤ, ဒီးတကးဒံးဘၣ်န့ၣ်နီၤ မ့ၢ်ပိာ်ခွါတဂၤလၢအဖျဲၣ်အစှၤဒီး မ့ၢ်စ့ၢ်ကီးဝဲဒၣ် မိၤစိဖိတဂၤယါဒီး ပိာ်ခွါဖိအမံၤလၢဖလၣ်ကဲတဂၤအံၤ အမ့မ့ၢ်မိၤစိဘၣ်ဆၣ်သနာ်က့န့ၣ်နီၤ အမ့ၢ်ဝဲဒၣ်ပိာ်ခွါတဂၤလၢအသူၣ်ဂ့ၤအသးဝါ, ဒီးတကးဒံးဘၣ်န့ၣ် အဝဲမ့ၢ်ပိာ်ခွါတဂၤလၢပကတဲဒ်လဲၣ်န့ၣ် အိၣ်ဒီးတၢ်သူၣ်ကပၢၤသးကပၢၤဂီၤဖိလီၤယါဒီးနီၤ မိၤစိဖလၣ်ကဲန့ၣ် ခီဖျိလၢအဝဲလူၤဝဲဒၣ်တၢ်မံၤလၤတဒုအဃိသတးဒီး အဝဲဟဲနုာ်လီၤဘၣ်ဝဲဒၣ်လၢ ဒီတကးမုၣ်ထါရကးအဟီၣ်ကဝီၤအတၢ်လီၢ်အတၢ်ပၢအပူၤန့ၣ်လီၤ. တုၤလၢအဝဲနုာ်လီၤဘၣ်လၢ ဒီတကးမုၣ်ထါရကးအဟီၣ်ကဝီၤအတၢ်ပၢအပူၤတထံၣ်ဃီန့ၣ်နီၤ မိၤစိဖလၣ်ကဲတဂၤ အဝဲပာ်သူၣ်ပာ်သးဘၣ်ဒီး ပလၢၢ်ဘၣ်ဝဲဒၣ်လၢ တၢ်လီၤတိၢ်လီၤဆီဘၣ်အီၤတခါနီၤ ထံဖိကျိယွၤလီၤသီ ဒီးကလံၤဖိသ့ၣ်တဖၣ်ဟဲအူထီၣ်ဝဲဒၣ်ကသွံဒံဒီး ဖီဖိအတၢ်နၢမူသ့ၣ်တဖၣ်န့ၣ်နီၤ ဒံဝ့ၤဒံဝီၤဝဲဒၣ်လၢကလံၤကျါဒီး နၢမူထီၣ်ဘၣ်ဝဲဒၣ် မိၤစိဖလၣ်ကဲန့ၣ်လီၤ. အဃိသတးဒီးမိၤစိဖလၣ်ကဲန့ၣ် ပာ်ဖှိၣ်က့ၤဝဲဒၣ်အတၢ်ဆိကမိၣ်ဆိကမး, ပာ်ဖှိၣ်က့ၤဝဲဒၣ်အတၢ်သးထီၣ်သးလီၤသ့ၣ်တဖၣ်ခဲလၢာ်ခဲဆ့ဒီးနီၤ ဟးဃုကွၢ်တၢ်လၢအခိၣ်အဃၢၤအကပိာ်ကပၤဝးဝးန့ၣ်လီၤ. တုၤလၢအဝဲဟးဃုကွၢ်တၢ်လၢအခိၣ်အဃၢၤအကပိာ်ကပၤလီၤဒုန့ၣ်နီၤ အဝဲထံၣ်ဝဲဒၣ် ပိာ်မုၣ်ဖိတဂၤ, ပိာ်မုၣ်ဖိတဂၤအံၤနီၤ အဒိၣ်တၢ်ဂ့ၤဒိၣ်မး, ဒီးပိာ်မုၣ်ဖိတဂၤအံၤ သီဃာ်ဝဲဒၣ်ဒီးတၢ်ကူတၢ်သိးလၢအဝါဒီး မ့ၢ်ပိာ်မုၣ်လၢအဃံလၤဒိၣ်မးန့ၣ်လီၤ. လၢအတၢ်အိၣ်မူအပူၤန့ၣ် ပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါကကါအံၤန့ၣ်နီၤ အဝဲတထံၣ်ဘၣ်ဝဲနီတဘျီဘၣ်. ပိာ်မုၣ်ဖိတဂၤအံၤ ဆ့ၣ်နီၤဝဲဒၣ်လၢသ့ၣ်တခိၣ်အဖီလာ်ဒီး ဆ့ၣ်နီၤအါထိးဝဲဒၣ် ဆ့ၣ်နီၤ စ့ဝဲဒၣ်တယါန့ၣ်လီၤနီၤ. ခီပညီန့ၣ် ပှၤဆ့ၣ်နီၤကွီၤလီၤဘျီဒုန့ၣ် ပှၤကသါထီၣ်သါလီၤသ့ၣ်တဖၣ်န့ၣ်မ့ၢ်နီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ဘၣ်တနီၤနီၤဒုနသုကသ့ၣ်ညါမ့ၢ်နီၤ. ပှၤဆ့ၣ်နီၤအါထိးစ့တယါန့ၣ် ပကတဲလၢပှၤကညီကျိာ်န့ၣ် တဲတဘၣ်နီၤ. မ့မ့ၢ်လၢယိၤကျိာ်ဟီဒုတဲဝဲဒၣ်လၢ นั่งสมาธิ ဧါနီၤ, ပှၤဆ့ၣ်နီၤစ့တယါန့ၣ်မ့ၢ်နီၤ. မုဆိုးဖိန့ၣ် ထံၣ်ဝဲဒၣ် ပိာ်မုၣ်ဖိဒိၣ်တၢ်ဂ့ၤဒိၣ်တၢ်ဃံလၤတဂၤအံၤ ဆ့ၣ်နီၤစ့ဝဲဒၣ်တယါလၢ သ့ၣ်ဖးဒိၣ်တခိၣ်အဖီလာ်န့ၣ်လီၤ. စးထီၣ်ဖဲန့ၣ် ဖလၣ်ကဲတဂၤ လဲၤသုးဘူးဃီၤအသးလၢပိာ်မုၣ်ဖိတဂၤအံၤအကပၤဘျီဒုန့ၣ်နီၤ, စးထီၣ်သံကွၢ်ဝဲဒၣ်တၢ်န့ၣ်လီၤ. ပိာ်မုၣ်ဖိ, နၤအံၤမ့ၢ်မတဂၤလဲၣ်. မ့ၢ်နအိၣ်ဖဲလဲၣ်. ဘၣ်မနုၤဃိလၢပိာ်မုၣ်ထဲတဂၤ ဘၣ်ဟဲအိၣ်လၢပှၢ်ဒိၣ်ပှၢ်ယီၤအပူၤအံၤလဲၣ်. ဖဲန့ၣ် မ့မ့ၢ်လၢ တၤရကၤဟီဒုန့ၣ်နီၤ, တုၤလၢအနၢ်ဟူဝဲဒၣ် မုဆိုးဖလၣ်ကဲအတၢ်သံကွၢ်သ့ၣ်တဖၣ်အံၤဘျီဒုန့ၣ် ကၠီၣ်ထီၣ်ဝဲဒၣ်အမဲာ်ချံကယီကယီဒီး နံၤကမှံထီၣ်ပၠးဘျီဒုန့ၣ်နီၤ, ကွၢ်ဃီၤတၢ်လၢမုဆိုးဖလၣ်ကဲအအိၣ်န့ၣ်လီၤ. မ့ၢ် ယမံၤလၢတၤရကၤလီၤ. ယအိၣ်ဖဲပှၢ်တဖျၢၣ်အံၤပူၤလီၤ. ယကွၢ်ထွဲပှၢ်တဖျၢၣ်အံၤလီၤ. ဘျီဒုန့ၣ် ယၤန့ၣ် ယမ့ၢ်ပှၤတဂၤလၢ ယဝါသနာအိၣ်ဆ့ၣ်နီၤစ့တယါ ဆ့ၣ်နီၤအါထိးကကါအံၤလီၤ. မ့မ့ၢ်လၢမုဆိုးဖလၣ်ကဲဟီဒုန့ၣ် နၢ်ဟူဘၣ်ဝဲဒၣ် ပိာ်မုၣ်ဖိတဂၤအံၤ အတၢ်ကတိၤအတၢ်စံးဆၢသ့ၣ်တဖၣ်အံၤနီၤ, စဲးလၤဝဲဒီးသီၣ်ဝဲဒၣ်မုာ်ဘၣ်အီၤဒိၣ်မး, ဒီးမ့ၢ်စ့ၢ်ကီးပိာ်မုၣ်ဖိလၢအဒိၣ်တၢ်ဂ့ၤဒိၣ်မးအဃိသတးဒီးနီၤ, မုဆိုးဖိဖလၣ်ကဲတဂၤအံၤ ကဲထီၣ်ဝဲဒၣ်တၢ်လီၤတိၢ်လီၤဆီလၢအဂီၢ်ဒိၣ်မးယၤဒီး စးထီၣ်ဖဲန့ၣ် မုဆိုးဖလၣ်ကဲတဂၤအံၤ ဆ့ၣ်နီၤဝဲဒၣ်လၢ ပိာ်မုၣ်ဖိတၤရကၤအမဲာ်ညါဘျီဒုန့ၣ် တဲလီၤဝဲဒၣ်အမံၤဒီး မ့ၢ်စဲးလီၤဝဲဒၣ်အသးန့ၣ်လီၤ. ဒီးမုဆိုးတၤရကၤန့ၣ် sorry, မုဆိုးဖလၣ်ကဲန့ၣ် တဲပၠးဝဲဒၣ်ဘၣ်ဃးဒီးအဝဲလူၤအီၣ်တၢ်မံၤလၤအဂ့ၢ်, တဲပၠးလီၤအဂ့ၢ်အကျိၤသ့ၣ်မနုၤသ့ၣ်ယၤဒီးနီၤ, မ့မ့ၢ်လၢ ဒီးတကးမုၣ်ထးကရၤနာ်က့သ့ၣ်န့ၣ်နီၤ, အဝဲတဲပၠးလီၤဝဲဒၣ်ဘၣ်ဃးဒီးအဝဲအိၣ်လၢပှၢ်ပူၤအတၢ်လဲၤခီဖျိသ့ၣ်တဖၣ်အဂ့ၢ်ဘျီဒုန့ၣ် မုဆိုးဖလၣ်ကဲဒီး ဒီးတကးမုၣ်တၤကရၤခံဂၤအံၤနီၤ, အဝဲသ့ၣ်စးထီၣ်ကဲထီၣ်ဝဲဒၣ်ဒီတံၤဒီသကိးဒီးနီၤ, စးထီၣ်သ့ၣ်ညါလိာ်သး စးထီၣ်မုာ်လိာ်သးန့ၣ်လီၤနီၤ. အဝဲသ့ၣ်တဲသကိးတၢ်မုာ်တလၢအဃိသတးဒီးနီၤ, တုၤဒၣ်လဲာ်လၢအဝဲသ့ၣ်သးပ့ၤနီၣ်ကွံာ်ဝဲဒၣ်တၢ်ဆၢကတီၢ်လီၤ. တၢ်ခံးလီၤမုၢ်ဘိးကဟါမၢ်ဒီးနီၤ, မုဆိုးဖိဖလၣ်ကဲတဂၤအံၤ အဝဲနီၣ်ဘၣ်ဝဲဒၣ်လၢ အဝဲကဘၣ်က့ၤလၢအဟံၣ်လီၤ. အဃိသတးဒီး မုဆိုးဖိဖလၣ်ကဲအံၤန့ၣ် တဲဝဲဒၣ်ပိာ်မုၣ်ဖိတၤကရၤလၢ မုၢ်ဟါလံအဃိသတးန့ၣ် ယကဘၣ်က့ၤလီၤ. ပိာ်မုၣ်ဖိဧၢ, ယထံၣ်ဘၣ်ဒီးနၤအံၤ ယသးခုဒိၣ်မး, လၢခံတနံၤန့ၣ် ယအဲၣ်ဒိးထံၣ်နၤဒံး. မုဆိုးဖလၣ်ကဲအံၤန့ၣ် တဲဝဲဒၣ်ဒ်န့ၣ်ဒီး ဃ့ဝဲဒၣ်အခွဲးလၢပိာ်မုၣ်ဖိတဂၤအံၤအအိၣ်ယၤဒီး မ့မ့ၢ်လၢပိာ်မုၣ်ဖိတၤရကၤနာ်က့သ့ၣ်န့ၣ်နီၤ, အဲၣ်ဒိးထံၣ်ဝဲဒၣ်မုဆိုးဖိဖလၣ်ကဲဒံးအဃိသတးဒီး ကျၢၢ်ကျးလီၤအခိၣ်ဒီး အၢၣ်လီၤတူၢ်လိာ်ဝဲဒၣ်ယၤဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် မုဆိုးဖိဖလၣ်ကဲတဂၤအံၤ အဝဲလဲၤထံၣ်လိာ်သးဒီး ဒီးတကးမုၣ်ထးကရၤမးမးန့ၣ်လီၤ. မုဆိုးဖိဖလၣ်ကဲဟီဒ်န့ၣ် တနံၤဘၣ်တနံၤအတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်အံၤ တဲပၠးက့ၤဝဲဒၣ် ဒီးတကးမုၣ်တၤကရၤ, မ့မ့ၢ်လၢဒီးတကးမုၣ်တၤကရၤနာ်က့သ့ၣ်န့ၣ်နီၤ, အတၢ်အိၣ်မူတနံၤဘၣ်တနံၤအတၢ်လဲၤခီဖျိသ့ၣ်တဖၣ်အံၤန့ၣ် က့ၤတဲပၠးက့ၤဝဲဒၣ် မုဆိုးဖိဖလၣ်ကဲ အဝဲသ့ၣ်ခံဂၤအံၤ ထံၣ်လိာ်သးတနံၤဘၣ်တနံၤတသီဘၣ်တသီ ယံာ်ထီၣ်ဝဲဒၣ်လၢအနွံလၢအလါတီၢ်ပူၤလီၤဒ်န့ၣ်နီၤ, အဝဲသ့ၣ်ခံဂၤအံၤ အိၣ်ထီၣ်ဝဲဒၣ်ဒီးသံယောဇဉ်မ့ၢ်နီၤ, အဝဲသ့ၣ်အသးအဲၣ်စဲသ့ၣ်တဖၣ်ဟဲအိၣ်ထီၣ်ဘျီဒ်န့ၣ် မုဆိုးဖိဖလၣ်ကဲဒီး ဒီးတကးမုၣ်ထးကရၤခံဂၤအံၤန့ၣ်နီၤ, ကဲထီၣ်ဝဲဒၣ်ဒီတၢ်အဲၣ်န့ၣ်လီၤ. ဘၣ်တနံၤန့ၣ် မုဆိုးဖိဖလၣ်ကဲန့ၣ် တဲဝဲဒၣ်ဒီးတကးမုၣ်ထးကရၤလၢ ယအဲၣ်ဒိးအိၣ်လၢနကပၤထီဘိလီၤနီၤ, ယဟးဖးဒဲးနၤတကဲလၢၤဘၣ်ယၤဒီး, အဃိသတးန့ၣ် က့ၤအိၣ်ဒီးယၤလၢယသဝီမ့ၢ်နီၤ, ဘျီဒ်န့ၣ် ယကအံးထွဲကွၢ်ထွဲနၤ, ပကအဲၣ်လိာ်သး တုၤလၢတၢ်သံထုးဖးဝးတစုယၤဒီး, မိဆိဖိဖျၢၣ်ကဲန့ၣ် တဲဖျါထီၣ်ဝဲဒၣ် အတၢ်ပာ်သူၣ်ပာ်သးသ့ၣ်တဖၣ်လၢ ဒီးတကးမုၣ်ထးရကါအံၤန့ၣ်လီၤ. မ့မ့ၢ်လၢဒီးတကးမုၣ်ထးရကါနာ်ဂ့ၤသ့ၣ်န့ၣ် တုၤလၢအနၢ်ဟူထီၣ်ဘၣ်ဝဲဒၣ် မိဆိဖိဖျၢၣ်ကဲ အတၢ်ဃ့ထီၣ်သ့ၣ်တဖၣ်အံၤဘျီဒုန့ၣ် ပှဲၤဒီးတၢ်နံၤကမှံ ပှဲၤဒီးတၢ်သူၣ်ခုသးခု လၢတၢ်သူၣ်မံသးမုာ်အပူၤန့ၣ် တူၢ်လိာ်ဝဲဒၣ်မိဆိဖိဖျၢၣ်ကဲန့ၣ်လီၤ. ဘၣ်ဆၣ်သနာ်က့ လၢသ့ၣ်တထူၣ်အလီၢ်ခံမ့ၢ်နီၤ, အိၣ်ဝဲဒၣ်ဒီးဒီးတကးမုၣ်တဒုတဲဝဲဒၣ်, ဒီးတကးမုၣ်တဒုအံၤန့ၣ် အမံၤမ့ၢ်ဝဲဒၣ် နၣ်ကစုးမ့ၢ်နီၤ. ဒီးတကးမုၣ်နၣ်ကစုးတဒုအံၤန့ၣ် အဝဲကွၢ်ဝဲဒၣ်ဒီးတကးမုၣ်ထးရကါတမုာ်နီတစဲးဘၣ်မ့ၢ်နီၤ. အဝဲကွၢ်ဆါမဲာ်ဝဲဒၣ်ဒီးတကးမုၣ်ထးရကါဒိၣ်မး. ဒီးတကးမုၣ်နၣ်ကစုးတဒုအံၤန့ၣ် မ့ၢ်ဝဲဒၣ်ဒီးတကးမုၣ်တဒုလၢ အအဲၣ်ဒိးနၢၤဝဲဒၣ်မ့ၢ်နီၤ, အအဲၣ်ဒိးမၤနၢၤဝဲဒၣ် ဒီးတကးမုၣ်ထးရကါန့ၣ်လီၤ. ဘၣ်ဆၣ်သနာ်က့ ဒီးတကးမုၣ်နၣ်ကစုးတဒုအံၤန့ၣ် အဝဲမ့ၢ်ဒုးလိာ်သးဒီး ဒီးတကးမုၣ်ထးရကါတဘျီလၢ်လၢ်န့ၣ် အဝဲတမၤနၢၤဝဲဒၣ်ဒီးတကးမုၣ်ထးရကါနီတဘျီဘၣ်. ထီဘိန့ၣ် အဝဲဘၣ်ဟ့ၣ်ဆူဝဲဒၣ်လီၤ. တဘျီညါအံၤနာ်က့ၤသ့ၣ်န့ၣ် တဲဝဲဒၣ်ဒီးတကးမုၣ်နၣ်ကစုးတဒုအံၤ အဝဲကွၢ်ဝဲဒၣ် ဒီးတကးမုၣ်ထးကရါဒီး အဝဲတနၢ်လိၣ်ဘၣ်မ့ၢ်နီၤ. အဝဲ ပကတဲယါလဲၣ်, ဒီးတကးမုၣ်ထးကရါဟီဒုန့ၣ် အဲၣ်ဘၣ်ဒီးပှၤပိာ်ခွါလၢဒိၣ်တၢ်ဂ့ၤတဂၤတမ့ၢ်ဧါ. အဃိသတးန့ၣ် ဒီးတကးမုၣ်နၣ်ကစုးန့ၣ် ကွၢ်ဝဲဒၣ်ထံၣ်ဝဲဒၣ်တၢ်အံၤဒီး တဘၣ်သူၣ်ဘၣ်သးဘၣ်အီၤဘၣ်နီၤ, အသူၣ်ဒဲးချဲးအသးဒဲးချဲး သူၣ်ဆဲးအဲၣ်သးဆဲးအဲၣ်ဒီး ကူၣ်ထီၣ်ဝဲဒၣ်တၢ်အၢလၢ ဒီးတကးမုၣ်ထးကရါအဖီခိၣ်ယါဒီးနီၤ. မၤကဒီးလၢခံတနံၤဘျီဒုန့ၣ်နီၤ, ဖျၢၣ်ကဲန့ၣ်လဲၤဃီၤဝဲဒၣ်လၢ ဒီးတကးမုၣ်ထးကရါအိၣ်ဘျီဒုန့ၣ်နီၤ, က့ၤကိးဝဲဒၣ်ဒီးတကးမုၣ်ထးကရါလၢအသဝီယါဒီးနီၤ. မ့ၢ်ဘျီဒုန့ၣ် က့ၤမ့ၢ်စဲးန့ၢ်ဝဲဒၣ်ဒီးပှၤဒူဖိသဝီဖိနီၤ, က့ၤဒုးသ့ၣ်ညါဝဲဒၣ်ဒီး ပှၤသဝီဖိသ့ၣ်မနုၤသ့ၣ်ဘျီဒုဒီးနီၤ, အဝဲသ့ၣ်ခံဂၤအံၤန့ၣ် စးထီၣ်ဒုးတ့ဒုးဖျီအသးယါဒီးနီၤ, မၤဝဲဒၣ်တၢ်ဖျီအမိၢ်ယါဒီး အဝဲသ့ၣ်ဖျီသးဝံၤထီၣ်ပှၢ်ဝံၤဘျီဒုန့ၣ်နီၤ, ကဲထီၣ်ဝဲဒၣ်ဟံၣ်ဖိဃီဖိတဒူၣ်လံယါဒီးနီၤ. မ့မ့ၢ်လၢမိဆိဖျၢၣ်ကဲဟီဒုန့ၣ်နီၤ, စဲးမၤဝဲဒၣ်တၢ်မၤဘၣ်ဃးဒီးမိဆိတၢ်မၤသ့ၣ်တဖၣ်အံၤန့ၣ်လီၤ. ဒီးအဝဲလဲၤလၢပှၢ်ပူၤ, အဝဲလဲၤဃုခးအီၣ်ဝဲဒၣ်တၢ်မံၤလၤမ့ၢ်န့ၢ်ဘျီဒုန့ၣ် ဟးက့ၤဆါဝဲဒၣ်လၢစ့ပူၤယါဒီးနီၤ, လၢတၢ်ဆါအကျးပူၤယါဒီး စ့လၢန့ၢ်သ့ၣ်တဖၣ်န့ၣ် က့ၤဟ့ၣ်လီၤဝဲဒၣ်အမါတၤကရါဒီး အဝဲသ့ၣ်ဒီမိၢ်ဝၤခံဂၤအံၤ ပှဲၤဒီးတၢ်အဲၣ်တၢ်ကွံဒီး ပှဲၤဒီးတၢ်မုာ်တၢ်ခုၣ်န့ၣ်လီၤ. မ့မ့ၢ်လၢဒီးတကးမုၣ်နၣ်ကစုးဟီဒုန့ၣ်နီၤ, အဝဲထံၣ်တၢ်သ့ၣ်တဖၣ်အံၤနီၤ, အဝဲကွၢ်တၢ်သ့ၣ်တဖၣ်အံၤန့ၣ် တၢ်တမုာ်ဘၣ်အသးဘၣ်နီၤ. အသူၣ်ဆဲးအဲၣ်သးဆဲးအဲၣ်နီၤ, အသူၣ်က့ၣ်သးက့ၣ် သူၣ်ဒဲးချဲးသးဒဲးချဲးဒီး တနၢ်လိၣ်ဝဲဒၣ်ဒီးတကးမုၣ်တၤကရါနီတစဲးဘၣ်မ့ၢ်နီၤ. အဃိသတးဒီး ဒီးတကးမုၣ်နၣ်ကစုးတဒုအံၤန့ၣ်နီၤ, အဝဲကူၣ်ထီၣ်ဝဲဒၣ်တၢ်အၢတၢ်သီလၢ ဒီးတကးမုၣ်ထးကရါအဖီခိၣ်ထီဘိန့ၣ်လီၤနီၤ. ဘၣ်တနံၤန့ၣ် ဖျၢၣ်ကဲတဂၤဒ်ညီနုၢ်အသိး အဝဲလဲၤဃုခးအီၣ်တၢ်လၢပှၢ်ပူၤယါဒီးနီၤ. အဝဲလဲၤခးအီၣ်တၢ်ဝံၤ ဟးက့ၤတုၤလၢသဝီဘျီဒုန့ၣ် အနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ် တဲဝဲဒၣ်လၢပှၢ်ပူၤန့ၣ်ယါဒီးနီၤ, ဒီးတကးမုၣ်တဒု အီၣ်ပှၤကညီဘျီဒုန့ၣ် အသူၣ်ဂဲၤဖးကျူရၤမး တဲဝဲဒၣ်. ဖျၢၣ်ကဲန့ၣ် တုၤလၢအနၢ်ဟူဝဲဒၣ်ဒ်အံၤဘျီဒုန့ၣ် အက့ၤစးကွၢ်ဝဲဒၣ်အမါယါဒီးနီၤ, အမါထးရကါန့ၣ်ယါဒီးနီၤ, စးကွၢ်ဝဲဒၣ်အမါဘျီဒုန့ၣ် အမါတဲအီၤလၢ တၢ်တဲသ့ၣ်တဖၣ်အံၤ သးနၢ်ဟူဘူးဘၣ်လီၤမး. ယနၢ်ဟူဘၣ်လီၤယါဒီးနီၤ, မ့မ့ၢ်လၢအနီၢ်ကီၢ်ကၢ်ဟီဒုန့ၣ် ယတတိဘူးဘၣ်နီတဘျီဘၣ်နီၤ. အမါန့ၣ် က့ၤတဲက့ၤဝဲဒၣ်အဝၤဖျၢၣ်ကဲဒ်န့ၣ်န့ၣ်လီၤနီၤ. ဒီးတကးမုၣ်ဖိထးရကါန့ၣ်နီၤ, အဝဲဟ့ၣ်ပလီၢ်ဝဲဒၣ်အဝၤလၢ အမ့ၢ်လဲၤလၢပှၢ်ပူၤန့ၣ် သုတလဲၤလၢပှၢ်ဒိၣ်ပှၢ်ယီၤပူၤတဂ့ၤယါဒီးနီၤ, တဘၣ်လဲၤယံၤယံၤတဂ့ၤ. မ့ၢ်ဘျီဒုန့ၣ် တဘျီလၢ်လၢ်လၢအမ့ၢ်လဲၤဃုခးအီၣ်တၢ်သ့ၣ်န့ၣ် မၢအိၣ်ဒီးတၢ်ပလီၢ်ပဒီသ့ၣ်တဖၣ်ယါဒီးနီၤ. ဘၣ်တနံၤန့ၣ် မိဆိဖျၢၣ်ကဲန့ၣ်နီၤ အဝဲလူၤဝဲဒၣ်တၢ်မံၤလၤတဒုမ့ၢ်နီၤ. သ့သ့ဘၣ်ဘၣ်နၤ, တၢ်မံၤလၤတဒုအံၤ လဲၤစံၣ်ဃီၤဝဲဒၣ်လၢ တၢ်လီၢ်လၢပှၤသဝီဖိသ့ၣ်တဖၣ်တဲဝဲဒၣ်လၢ ဒီးတကးသူၣ်ဂဲၤဖးကျူလၢအီၣ်ပှၤကညီညၣ်အတၢ်လီၢ်မ့ၢ်နီၤ. အဃိသတးဒီးနီၤ မိဆိဖျၢၣ်ကဲတဂၤအံၤန့ၣ် အဝဲလူၤဝဲဒၣ်တၢ်မံၤလၤတဒုအံၤတခီခီဒီး အဝဲလဲၤတုၤဝဲဒၣ်လၢတၢ်လီၢ်လၢအလီၤပျံၤမ့ၢ်နီၤ. တၢ်လီၢ်လၢပှၤသဝီဖိတဲဝဲဒၣ် ဒီးတကးတဒုလၢအီၣ်ပှၤကညီညၣ်ဒီးသူၣ်ဂဲၤဖးကျူအတၢ်လီၢ်န့ၣ်လီၤနီၤ. ဖလၣ်ကဲန့ၣ် အဝဲပာ်သူၣ်ပာ်သးဝဲဒၣ်လၢ အ့ဟ့, ယဟဲနုာ်လီၤတၢ် တၢ်လီၢ်တတီၤအံၤ ဘၣ်လၢတၢ်လီၢ်တတီၤလၢ ပှၤသဝီဖိသ့ၣ်တဖၣ်တဲဝဲဆူၣ်ဆူၣ်တလိၣ်န့ၣ်လီၤမုၢ်နီၤ. အဃိသတးဒီး ဖလၣ်ကဲန့ၣ် အဝဲပာ်သူၣ်ပာ်သးဘျီဒုန့ၣ် အဝဲပာ်ဂၢၢ်ထီၣ်အသးဘျီဒုဒီး အဝဲဟးဃုကွၢ်တၢ်လၢ အကပိာ်ကပၤအခိၣ်အဃၢၤဝးဝးယါဒီးနီၤ. အဝဲတထံၣ်တၢ်နီတမံၤဘၣ်မးဒီး အဝဲအသူၣ်ခုၣ်လီၤအသးခုၣ်လီၤလီၤနီၤ. ဖဲန့ၣ် ဖလၣ်ကဲတဂၤဃၣ်အခိၣ်ဘျီဒုန့ၣ် အကက့ၤလီၤယါဒီး ဖဲလၢအဃၣ်အသးဒီးအကက့ၤဆၢကတီၢ်န့ၣ် လၢအလီၢ်ခံတကပၤန့ၣ် ဒီးတကးမုၣ်တဒုဟဲပၢၢ်ထီၣ်ဝဲဒၣ်န့ၣ်လီၤ. ဒီးတကးမုၣ်အနီၢ်ခိအမိၢ်ပှၢ်န့ၣ်မ့ၢ်နီၤ ဒိၣ်မ့ၢ်ဒံးဖလၣ်ကဲသၢကသုၣ်ညါ. ဖလၣ်ကဲန့ၣ် အဝဲသ့ၣ်ညါလီၤသးလံ. ယမ့ၢ်ဒုးဆၢက့ၤ ယမ့ၢ်မၤဆၢက့ၤ ဒီးတကးမုၣ်တဒုအံၤနာ်က့ၤသ့ၣ်န့ၣ် တမ့ၢ်လၢယကနၢၤဘၣ်မ့ၢ်နီၤ. အဃိသတးန့ၣ် ဖလၣ်ကဲန့ၣ် အဝဲကူၣ်ထီၣ်ဝဲဒၣ်လၢအကစံၣ်ယၤဒီးနီၤ. ဖဲလၢအကူၣ်ထီၣ်လၢအကစံၣ်ဆၢကတီၢ်န့ၣ် ဖဲန့ၣ် ဒီးတကးမုၣ်န့ၣ် တဲထီၣ်ဒၣ်လၢ နတဘၣ်လိၣ်စံၣ်ဘၣ်. ယတမၤတံာ်တာ်နၤတၢ်နီတမံၤဘၣ်. ယတမၤကီမၤခဲနၤတၢ်နီတမံၤဘၣ်. ယၤန့ၣ် ယဒီသကိးဒီးနမါလီၤ. ဘျီဒုန့ၣ် နမါထးရကၣ်န့ၣ် အဝဲမ့ၢ်ပှၤတဂၤလၢအမၤစၢၤဘၣ်ယၤ, အမၤစၢၤဘၣ်ယသးသမူယၤဒီး အဃိသတးဒီး ယကဘၣ် ခီပညီန့ၣ် မၤစၢၤက့ၤနၤလၢတၢ်ဂ့ၤဘျီဒုန့ၣ် ယဘၣ်မၤဘျုးမၤဖှိၣ်က့ၤ ဘၣ်လီၤက့ၤနတၢ်ဘျုးတၢ်ဖှိၣ်သ့ၣ်တဖၣ်ယၤဒီးနီၤ. ဒီးတကးမုၣ်န့ၣ် တဲဝဲဒၣ်ဖလၣ်ကဲဒ်န့ၣ်ယၤဒီးနီၤ. နလိၣ်ဘၣ်တၢ်မၤစၢၤမနုၤဒ်လဲၣ်. နမ့ၢ်လိၣ်ဘၣ်တၢ်မၤစၢၤတမံၤမံၤန့ၣ် တဲယၤ. ဒီးတကးမုၣ်န့ၣ် တဲဝဲဒၣ်ဖလၣ်ကဲဒ်န့ၣ်လီၤ. မ့မ့ၢ်လၢဖလၣ်ကဲဟီဒုန့ၣ် က့ၤတဲက့ၤဝဲဒၣ်ဒီးတကးမုၣ်လၢ ယလူၤတၢ်မံၤလၤဖိတဒု, တၢ်မံၤလၤဖိလၢယလူၤတဒုန့ၣ် အဟဲစံၣ်နုာ်လီၤဖဲနဟီၣ်ကဝီၤပူၤဘျီဒုန့ၣ် အလီၤမၢ်ကွံာ်မး. အဃိသတးန့ၣ် ယမ့ၢ်န့ၢ်ဘၣ်က့ၤတၢ်မံၤလၤဖိတဒုအံၤန့ၣ် ယသးမံလံယၤဒီးနီၤ. ဖလၣ်ကဲန့ၣ် က့ၤတဲက့ၤဝဲဒၣ်ဒီးတကးမုၣ်ဒ်န့ၣ်န့ၣ်လီၤ. မ့မ့ၢ်လၢဒီးတကးမုၣ်စၣ်ကစုဟီဒုန့ၣ် အဝဲထုးထီၣ်ဝဲဒၣ်တၢ်စိတၢ်ကမီၤဘျီဒုန့ၣ်နီၤ, မၤမံဝဲဒၣ်တၢ်မံၤလၤတၢ်ဖိတၢ်လံၤတနီၤဘျီဒုန့ၣ်နီၤ, တၢ်ဖိတၢ်လံၤလၢအမံကမၣ်သးသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်လၢ မိဆိဖလၣ်ကဲန့ၣ်လီၤ. မိဆိဖိဖလၣ်ကဲနာ်က့ၤသ့ၣ်န့ၣ် စံးဘျုးစံးဖှိၣ်ဝဲဒၣ် ဒီးတကးမုၣ်စၣ်ကစုဘျီဒုန့ၣ်နီၤ, ဟံးန့ၢ်ဝဲဒၣ်ဒီးတၢ်ဖိတၢ်လံၤသ့ၣ် တၢ်မံၤလၤသ့ၣ်တဖၣ်အံၤဘျီဒုန့ၣ် က့ၤဝဲဒၣ်လၢအဟံၣ်န့ၣ်လီၤ. ဖလၣ်ကဲတုၤလၢအက့ၤတုၤလၢအဟံၣ်ဘျီဒုန့ၣ်နီၤ, က့ၤတဲပၠးက့ၤဝဲဒၣ်အမါတၢ်ကရၢ တၢ်လၢအဝဲထံၣ်ဘၣ်ဝဲဒၣ်သ့ၣ်တဖၣ်ဒီး လဲၤခီဖျိဘၣ်ဝဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ထးကရၢန့ၣ် တုၤလၢအကနၣ်ဝဲဒၣ်အဝၤတဲပၠးအီၤတၢ်သ့ၣ်တဖၣ်ဝံၤဘျီဒုန့ၣ်နီၤ, တဲက့ၤဝဲဒၣ်အဝၤလၢ အမ့ၢ်လီၤ. ဒီးတကးမုၣ်အမံၤလၢစၣ်ကစုတဒုန့ၣ် ယမၤစၢၤဘၣ်အသးသမူတဘျီလီၤ. မ့ၢ်လီၤယၤဒီးနီၤ. မၤကဒီးလၢခံတနံၤ လၢမုၢ်နၤခီအဆၢကတီၢ်န့ၣ် ဘၣ်ဝဲဒၣ်လၢလါပှဲၤအနၤ, ခီဖျိလၢလါပှဲၤအနၤအဃိသတးဒီးနီၤ, ဒီးတကးမုၣ်တၢ်ကရၢတဂၤအံၤ အဝဲပၢၤသူၣ်ပၢၤသးတန့ၢ်လၢၤဘၣ်ဒီး အနီၢ်ခိက့ၢ်ဂီၤအမဲာ်အနါဒီတဂၤလၢာ်န့ၣ် အတၢ်ဆီတလဲထီၣ်က့ၤအသးလၢဒီးတကးန့ၣ်လီၤ. စးထီၣ်ဖဲတၢ်တနၤဃီဃီန့ၣ်နီၤ, ဒီးတကးမုၣ်ထးကရၢတဂၤအံၤ စးထီၣ်ဟ့ၣ်ဝဲဒၣ်ပှၤသဝီဖိသ့ၣ်တဖၣ်တၢ်ကီတၢ်ခဲန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤ တုၤလၢအဝၤမိဆိဖလၣ်ကဲတဂၤအံၤသ့ၣ်ညါဘျီဒုန့ၣ်နီၤ, ကိးထီၣ်ဝဲဒၣ်ဒီးပှၤသဝီဖိပှၤနီၣ်ပျဲၢ်ဖိ ပှၤလၢဂံၢ်ဂ့ၤဘါဂ့ၤသ့ၣ်တဖၣ်ဘျီဒုန့ၣ် လူၤခးဝဲဒၣ်ဒီးတကးမုၣ်ထးကရၢအံၤဒီး ပျၢ်သ့ၣ်ဘီသ့ၣ်ချံၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢအမါဒီးတကးမုၣ်ထးကရၢဟီဒုန့ၣ် ပျံၤဘၣ်ဝဲဒၣ်အဝၤဒီးနီၤ, ပှဲၤဒီးတၢ်ပျံၤတၢ်ဖုးဒီး က့ၤစံၣ်နုာ်ဂ့ၤဝဲဒၣ်လၢပှၢ်ပူၤယၤဒီး ဖလၣ်ကဲန့ၣ်နီၤ တုၤလၢအဝဲသ့ၣ်လူၤဝဲဒၣ်ဒီးတကးမုၣ်ထးကရၢတချုးလၢၤဘၣ်ဘျီဒုန့ၣ် အဝဲသ့ၣ်ဆ့ၣ်နီၤအိၣ်ဘှံးလၢသ့ၣ်ထူၣ်ခီၣ်ထံးဘျီဒုန့ၣ် sorry နီၤ ဖလၣ်ကဲန့ၣ် အဝဲသူၣ်ဘၣ်ဒိသးဘၣ်ဒိဘျီဒုဒီး အဝဲဆိကမိၣ်ထီၣ်ဝဲဒၣ်လၢ ယၤတဂၤအံၤမ့ၢ်နီၤ, တၢ်လၢဒီးတကးမုၣ်ထးကရၢန့ၣ် အကဲဝဲဒၣ်ယမါလီၤယၤဒီးနီၤ, ယၤတဂၤအံၤ ယကဲပှၤတဂၤလၢ ယဘၣ်လူၤခးက့ၤယမါဒီးချံပျၢ်လီၤမၢ်နီၤ, ယဘၣ်လူၤခးက့ၤယမါလီၤမၢ်ဒီး မုဆိုးထးကရၢန့ၣ် အဝဲဆိကမိၣ်ထီၣ်တၢ်သ့ၣ်တဖၣ်အံၤဒီး အသူၣ်ဘၣ်ဒိအသးဘၣ်ဒိဒိၣ်မး. တၢ်ဆၢကတီၢ်ယံာ်ထီၣ်ဝဲဒၣ်လၢအနွံလၢအလါအတီၢ်ပူၤဘျီဒုန့ၣ် ဖျၢၣ်ကဲတဂၤအံၤ အဝဲသးသယုၢ်ဘၣ်အမါမးနီၤ, သ့ၣ်နီၣ်ဘၣ်ဝဲဒၣ်အမါထးကရၢဒီး အဝဲအိၣ်တမုာ်လၢၤဘၣ်နီၤ, အီၣ်မ့ၤအီထံအီၤဒီးတဝံၣ်လၢၤဘၣ်, မံအီၤဒီးတန့ၢ်လၢၤဘၣ်, နီၣ်ထီၣ်ဘၣ်ဝဲဒၣ်အမါထးကရၢဒိၣ်မး. လၢခံကတၢၢ်ဘျီဒုန့ၣ် မုဆိုးဖျၢၣ်ကဲတဂၤအိၣ်ဝဲဒၣ်တကဲလၢၤဘၣ်အဃိသတးဒီး မုဆိုးဖျၢၣ်ကဲတဂၤအံၤ အဝဲလဲၤဝၢ်လီၤဝဲဒၣ်လၢပှၢ်မုၢ်ကနၢနီၤ, လၢပှၢ်ဒိၣ်ပှၢ်ယီၤပူၤဘျီဒုဒီး လဲၤဟးဃုဝဲဒၣ်အမါဒီးတကးမုၣ်ထးရကါအံၤန့ၣ်လီၤ. လၢပှၢ်ဒိၣ်ပှၢ်ယီၤတၢ်လီၢ်တတီၤန့ၣ်နီၤ, အဝဲထံၣ်ဝဲဒၣ်လၢဒဲဖိကၠီၣ်ဖိတဖျၢၣ်. ဖျၢၣ်ကဲန့ၣ် တုၤလၢအဝဲလဲၤနုာ်လီၤဝဲဒၣ်လၢဒဲဖိကၠီၣ်တဖျၢၣ်အပူၤအံၤဘျီဒုန့ၣ်နီၤ, အဝဲထံၣ်ဝဲဒၣ်လၢအမါထးရကါတဂၤ ဆ့ၣ်နီၤအါထိးမးနီၤ, ဆ့ၣ်နီၤစ့ၣ်တယါ, ဆ့ၣ်နီၤနၢ်စမါထံၣ်လၢဒဲပူၤထဲတဂၤန့ၣ်လီၤ. မုဆိုးဖျၢၣ်ကဲန့ၣ် ဖီၣ်ဃုာ်ထီၣ်ဝဲဒၣ်အမါဒီးတကးမုၣ်ထးရကါဒီး တဲဝဲဒၣ်အမါလၢ ယသးသံဘၣ်နၤ, ယသ့ၣ်နီၣ်ဘၣ်နၤ, ယအိၣ်လီၤဖးယံၤဒီးနၤတကဲဘၣ်ယၤဒီး ဘျီဒုန့ၣ် ဖျၢၣ်ကဲန့ၣ် စံးဝဲဒၣ်အမါထးရကါလၢ ဘၣ်မနုၤဃိလဲၣ်နီၤ, နၤန့ၣ်နအိၣ်ဖးကဲညါ လၢပှၢ်ဒိၣ်ပှၢ်ယီၤပူၤအံၤ, ယတအိၣ်ဘၣ်နၤအံၤသ့ၣ်န့ၣ် နအိၣ်ကဲလီၤယၤဒီးနီၤနၤန့ၣ်, မ့မ့ၢ်ယၤဟီဒုန့ၣ်ယၤ နတအိၣ်ဘၣ်န့ၣ် ယအိၣ်တကဲ ယအိၣ်တသ့ဘၣ်ယၤဒီးနီၤ, တဲဝဲဒၣ်အမါကန့ၣ်ယၤဒီး မ့မ့ၢ်လၢထးရကါဟီဒုန့ၣ် က့ၤတဲက့ၤဝဲဒၣ်အဝၤဖျၢၣ်ကဲလၢ ဖဲလၢယဟဲ ယဟးက့ၤစံၣ်နုာ်လီၤလၢပှၢ်ပူၤအဆၢကတီၢ်န့ၣ် ယတိၢ်နီၣ်လိာ်သးဒီး ဖုအ့သ့းတဂၤ, ဖုအ့သ့းတဂၤအံၤ အသိၣ်လိယၤလၢဒ်သိးဒီး ယသူၣ်ယသးသ့ၣ်တဖၣ်ကဂၢၢ်အဂီၢ်လီၤ. ဘျီဒုန့ၣ် ဖုအ့သ့းတဂၤအံၤ သိၣ်လိယၤဘၣ်ဃးဒီးတၢ်ဆ့ၣ်နီၤစ့ၣ်တယါသ့ၣ်တဖၣ်ယၤဒီး အဃိသတးန့ၣ် အခါအံၤန့ၣ် ယပၢၤလီၤယကစၢ်သးန့ၣ်လံ. ယၤအံၤ ယတက့ၤကဲထီၣ်လၢဒီးတကးနီတဘျီလၢၤဘၣ်. တစိၤလၢယတၢ်အိၣ်မူပူၤအံၤန့ၣ် ယအိၣ်မူဒ်သိးဒီးပှၤကညီန့ၣ်လံ. ဒီးတကးမုၣ်ထးရကါန့ၣ် က့ၤတဲက့ၤဝဲဒၣ်အဝၤဖျၢၣ်ကဲဒ်န့ၣ်လီၤ. မ့မ့ၢ်လၢဖျၢၣ်ကဲဟီဒုန့ၣ်နီၤ တုၤလၢအနၢ်ဟူဝဲဒၣ်အမါ တဲပၠးအီၤတၢ်သ့ၣ်တဖၣ်အံၤဘျီဒုန့ၣ်နီၤ အသူၣ်ခုသးခုဒိၣ်မး. ဘျီဒုန့ၣ်နီၤ မုဆိုးဖျၢၣ်ကဲအံၤန့ၣ် က့ၤကိးကဒီးဝဲဒၣ်အမါထးရကါလၢသဝီပူၤန့ၣ်လီၤ. တုၤလၢသဝီပူၤဘျီဒုန့ၣ် ဖျၢၣ်ကဲန့ၣ် အဝဲတဲပၠးဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်လၢကဲထီၣ်သးဒီးထးရကါယၤဒီးနီၤ ပှၤသဝီဖိသ့ၣ်တဖၣ်တုၤလၢ အသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ဘျီဒုန့ၣ်နီၤ ဒီးနၢ်ပၢၢ်ဝဲဒၣ်ဒီးတကးမုၣ်ထးရကါဒီး တူၢ်လိာ်ဝဲဒၣ် ဒီးတကးမုၣ်ထးရကါလၢသဝီပူၤလၢအသီတဝီၢ်ကဒီးန့ၣ်လီၤ. စးထီၣ်ဖဲန့ၣ် မုဆိုးထးရကါဒီး sorry နီၤ, စးထီၣ်ဖဲန့ၣ်နီၤ မုဆိုးဖျၢၣ်ကဲဒီး ဒီးတကးမုၣ်ထးရကါခံဂၤအံၤန့ၣ်နီၤ အဝဲသ့ၣ်အတၢ်အိၣ်မူန့ၣ် မုာ်ဝဲဒၣ်ခုၣ်ဝဲဒၣ်ဒိၣ်မးယၤဒီး ဘၣ်ဆၣ်သနာ်က့ မ့မ့ၢ်လၢ ဒီးတကးမုၣ်စၣ်ကစူးတဂၤအံၤဟီဒုန့ၣ်နီၤ အဝဲန့ၣ်ထီဘိ အဝဲကူၣ်တၢ်အၢတၢ်သီလၢ ဒီးတကးမုၣ်ထးရကါအဖီခိၣ်လီၤ. အဃိသတးဒီးတဘျီညါအံၤနာ်က့သ့ၣ်န့ၣ်နီၤ အဝဲထံၣ်ဝဲဒၣ် ဒီးတကးမုၣ်ထးကရၢဒီး မုဆိုးဖျၢၣ်ကဲအဲၣ်လိာ်သးအိၣ်မုာ်အိၣ်ခုၣ်အံၤန့ၣ် အဝဲကွၢ်ဝဲဒၣ်တမုာ်ဘၣ်နီၤ တနၢ်လိၣ်ဘၣ် အဝဲတဘၣ်သူၣ်ဘၣ်သးဘၣ်အီၤဘၣ်အဃိသတးဒီးနီၤ အဝဲကူၣ်ထီၣ်ဝဲဒၣ်တၢ်အၢတၢ်သီန့ၣ်လီၤ. တၢ်တနၤဃီဃီန့ၣ်နီၤ ဒီးတကးမုၣ်စၣ်ကစူးတဂၤအံၤ ကွဲန့ၢ်လွဲန့ၢ်ဝဲဒၣ်ဖျၢၣ်ကဲဒီး အတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဖဲန့ၣ် ဖျၢၣ်ကဲတဂၤအံၤ ခီဖျိလၢအဘၣ်ဘၣ်ဒီး တၢ်နါမုၣ် စၣ်ကစူးအတၢ်စိတၢ်ကမီၤသ့ၣ်အဃိသတးဒီးနီၤ အဝဲအသူၣ်အၢသးသီသ့ၣ်တဖၣ်နုာ်လီၤဘျီဒုန့ၣ် ဟံးန့ၢ်ဝဲဒၣ်ဃဲၤဒီး က့ၤဃီၤဝဲဒၣ်လၢအမါဒီးတကးမုၣ်ထးရကါအအိၣ်န့ၣ်လီၤ. မ့မ့ၢ်လၢထးရကါဟီဒုန့ၣ်နီၤ ပှဲၤဒီးတၢ်လီၤကမၢကမၣ်ဒီး စံးဝဲဒၣ်အဝၤယၤဒီး ဖျၢၣ်ကဲ, ဝၤဧၢ, နကမၤယၤမနုၤဒ်လဲၣ်ယၤဒီးနီၤ. မ့မ့ၢ်လၢဖျၢၣ်ကဲဟီဒုန့ၣ် က့ၤတဲက့ၤဝဲဒၣ်အမါထးရကးလၢ ယကမၤသံနၤ, ယတအဲၣ်နၤနီတစဲးဘၣ်. ယဟးက့ၤကိးနၤဖဲအံၤန့ၣ် လၢယကမၤသံနၤအဂီၢ်လီၤ. တုၤလၢအမါထးရကးနၢ်ဟူဝဲဒၣ်အဝၤတဲအီၤဒ်အံၤဘျီဒုန့ၣ် အသူၣ်ဘၣ်ဒိအသးဘၣ်ဒိဒိၣ်မး, ဒီးဒီတကးမုၣ်ထးရကးအံၤန့ၣ် အဝဲဆၢတဲာ်လီၤအသးလၢ ဒ်သိးဒီးအဝၤလိၣ်ဘၣ်တၢ် ဒ်သိးဒီးအဝၤအဲၣ်ဒိးမၤသံအီၤတၢ်န့ၣ် အဝဲကဒိးသံလိာ်သး ကတူၢ်သံလိာ်သးန့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် ဒီတကးမုၣ်စၣ်ကစုးတဂၤအံၤ ဟဲတုၤဝဲဒၣ်တထံၣ်ဃီန့ၣ်လီၤ. ဒီတကးမုၣ်စၣ်ကစုးန့ၣ် သူဝဲဒၣ် ပကတဲယလဲၣ်, သူဝဲဒၣ်ခိၣ်နူာ်တၢ်ကူၣ်ဘျီဒုန့ၣ်နီၤ, တၢ်ကူၣ်တၢ်က့ၣ် တၢ်သူၣ်က့ၣ်သးက့ၣ်သ့ၣ်တဖၣ်ယၤဒီးနီၤ, ဘျီဒုန့ၣ် ဟဲပၢၢ်ထီၣ်ဘျီဒုန့ၣ်နီၤ တဲဝဲဒၣ်လၢ ယဟဲမၤစၢၤဒီတကးမုၣ်တၢ်ကရၢလီၤယၤဒီးနီၤ. ဖဲန့ၣ်အဆၢကတီၢ်န့ၣ် ဖလၣ်စဲးတဂၤအံၤ စးထီၣ်ဒုးဝဲဒၣ် ဒီတကးမုၣ်စၣ်ကစုးတဒုအံၤစ့ၢ်ကီးန့ၣ်လီၤ. ခီဖျိလၢဒီတကးမုၣ်စၣ်ကစုး အတၢ်စိတၢ်ကမီၤသ့ၣ်တဖၣ်အဃိသတးဒီး မိၤစိဖလၣ်စဲးတဂၤအံၤ လီၤဃံၤဝဲဒၣ်ဖဲန့ၣ်ဒီး သးပ့ၤနီၣ်ကွံာ်အသးဖဲန့ၣ်လီၤ. ဖဲန့ၣ် ဒီတကးမုၣ်စၣ်ကစုးတဒုအံၤန့ၣ်နီၤ ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢအဂ့ၤအံၤဒီး တဲထီၣ်ဝဲဒၣ်လၢ ထးရကးဧၢနီၤ, ထးရကးဧၢ, နၤအံၤ နဖးအီပီငီငါညါ, နနာ်အီၣ်ပှၤကညီဖိသ့ၣ်တဖၣ်ညီဒိၣ်ရၤလဲၣ်. ယမ့ၢ်တဟဲတုၤဘၣ်ဒီးနၤဒီး နသံလၢနဝၤစုခံလံ, နသံလၢနဝၤအစုပူၤလံယၤဒီးနီၤ. ဒီတကးမုၣ်စၣ်ကစုးအံၤ တဲထီၣ်ဝဲဒၣ်ဒ်န့ၣ်တခီခီဒီး နံၤထီၣ်ဝဲဒၣ်န့ၣ်လီၤ. မ့မ့ၢ်လၢ ဒီတကးမုၣ်ထးရကးဟီဒုန့ၣ် အိၣ်ဘှ့ၣ်အိၣ်ဘှီၣ်ဘျီဒုန့ၣ် တက့ၤတဲဆၢတၢ်နီတမံၤဘၣ်. မ့မ့ၢ်လၢဒီတကးမုၣ်စၣ်ကစုးဟီဒုန့ၣ် ကွၢ်ဝဲဒၣ်ဒီတကးမုၣ်ထးကရါဒီး နံၤဘၣ်ဖးလဲဝဲဒၣ် ဒီတကးမုၣ်ထးကရါဝံၤဘျီဒုန့ၣ်နီၤ ဃ့ဘူၣ်ဝဲဒၣ်ဒီတကးမုၣ်ထးကရါန့ၣ်လီၤ. တဘျီညါအံၤဒုး နဒုးယၤတနၢၤလၢၤဘၣ်တမ့ၢ်ဧါ. တဘျီညါအံၤန့ၣ် နဒုးယၤတဘူၣ်လၢၤဘၣ်တမ့ၢ်ဧါ. တၢ်စိကမီၤဒီးနၤတအိၣ်နီတမံၤလၢၤဘၣ်မ့ၢ်ဧါ. နတၢ်စိတၢ်ကမီၤသ့ၣ်တဖၣ်လီၤမၢ်လၢာ်လံတမ့ၢ်ဧါ. ဒီတကးမုၣ်စၣ်ကစုးန့ၣ်နီၤ တဲဝဲဒၣ်ဒီတကးမုၣ်ထးကရါဒ်န့ၣ်ဝံၤဒီး နံၤဘၣ်ဖးလဲဝဲဒၣ်ထးကရါန့ၣ်လီၤ. မ့မ့ၢ်လၢဒီတကးမုၣ်ထးကရါဟီဒုန့ၣ် တတဲဆၢက့ၤတၢ်နီတဖျၢၣ်ဘၣ်ဒီး ဂဲၤဆၢထၢၣ်ဒီးစံၣ်နုာ်လီၤဝဲဒၣ်လၢပှၢ်ဒိၣ်ပှၢ်ယီၤအပူၤန့ၣ်လီၤ. ဒီတကးမုၣ်ထးကရါအံၤန့ၣ်နီၤ တုၤလၢအဝဲလဲၤစံၣ်တုၤဝဲဒၣ်လၢပှၢ်ဒိၣ်ပှၢ်ယီၤပူၤဘျီဒုန့ၣ် အဝဲတမၤတၢ်ဆဲးကျိးဒီးပှၤနီတဂၤလၢၤဘၣ်. ဒ်သိးဒီးဖုအံသ့းသိၣ်လိနဲၣ်ယုာ်ပာ်အီၤအသိးန့ၣ်နီၤ အဝဲဆ့ၣ်နီၤစ့ၣ်တယၤ အဝဲအါထိး အဝဲဆ့ၣ်နီၤ นั่งสมาธิ ယၤဒီးနီၤ. ဒီတကးမုၣ်ဖိထးရကးတဂၤအံၤန့ၣ်နီၤ တုၤလၢအဝဲဆ့ၣ်နီၤစ့ၣ်ဝဲဒၣ်တယၤ ဆ့ၣ်နီၤ นั่งสมาธิ ယံာ်ထီၣ်ဝဲဒၣ်လၢအနံၣ်သ့ၣ်တဖၣ်ဘျီဒုန့ၣ်နီၤ ဒီတကးမုၣ်ဖိထးရကးတဂၤအံၤန့ၣ် အနီၢ်ခိက့ၢ်ဂီၤသ့ၣ်တဖၣ်အံၤ ဆီတလဲထီၣ်အသးဒီးနီၤ ပကတဲဒ်လဲၣ် အမဲာ်အနါသ့ၣ်တဖၣ်န့ၣ် ဖျါဂ့ၤဖျါဝါဖျါလီၤယူၤယီၣ်ပာ်ကဲဒီး ဖျါဒီးအစိကမီၤအလၤကပီၤသ့ၣ်တဖၣ်န့ၣ်လီၤနီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ဒီတကးမုၣ်ဖိထးရကးအံၤန့ၣ် ပှၤလၢအဟဲဟးဖျိးလၢပှၢ်ပူၤနီၤ ပှၤလၢအဘၣ်တၢ်ကီတၢ်ခဲလၢပှၢ်ပူၤသ့ၣ်တဖၣ်န့ၣ်နီၤ အဝဲမၤစၢၤဝဲဒၣ် အဝဲနဲၣ်က့ၤဝဲဒၣ်အကျဲ တကးဒံးဘၣ်န့ၣ် အဝဲမၤစၢၤဝဲဒၣ်ပှၤသူၣ်က့သးပှၢ်လၢအီၣ်တအိၣ်အီတအိၣ်ဘၣ်သ့ၣ်တဖၣ်မ့ၢ်နီၤ. အဝဲမၤစၢၤဝဲဒၣ်ပှၤသူၣ်က့သးပှၢ်နီၤ မၤစၢၤပှၤတဂၤဘၣ်တဂၤနီၤ လၢအလီၤဘၣ်တၢ်ကီတၢ်ခဲ ယံာ်ထီၣ်ယံာ်ထီၣ်ဘျီဒုန့ၣ် ဒီတကးမုၣ်ဖိတဂၤအံၤန့ၣ်နီၤ ဒီတကးမုၣ်ဖိ ထးရကးတဂၤအံၤ အဝဲမၤစၢၤတခီခီဒီး ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ အဝဲလဲၤတုၤဘၣ်က့ၤဝဲဒၣ်လၢ သဝီတဖျၢၣ်လၢအဝဲအဲၣ်ဘၣ်လိာ်သးဒီးမိၤဆိဖိဖျၣ်ကဲ သဝီတဖျၢၣ်အပူၤအံၤန့ၣ်လီၤနီၤ. တုၤလၢအဝဲတုၤဝဲဒၣ်လၢသဝီလၢအဝဲအိၣ်ဘၣ်လၢညါတဖျၢၣ်အပူၤအံၤဘျီဒုန့ၣ်နီၤ အဝဲစံးဝဲဒၣ်ပှၤသဝီဖိလၢ အဝၤဖျၣ်ကဲအဂ့ၢ်ယၤဒီးနီၤ. တုၤလၢအဝဲစံးဘၣ်ဘျီဒုန့ၣ် ပှၤသဝီဖိသ့ၣ်တဲပၠးအီၤလၢ အီ မိၤဆိဖျၣ်ကဲန့ၣ်ဧါ, မိၤစိဖျၣ်ကဲန့ၣ် ထီၣ်ပှၢ်န့ၢ်မါလၢအသီဘျီဒုန့ၣ် အိၣ်ဒီးအဖိထီၣ်ဖိနိလံၤလံယၤဒီးနီၤ. ဖဲန့ၣ် မ့မ့ၢ်လၢဒီးတကးမုၣ်ထါကရၢဟီဒုန့ၣ် တုၤလၢအနၢ်ဟူဝဲဒၣ်တၢ်ဂ့ၢ်သ့ၣ်တဖၣ်အံၤဘျီဒုန့ၣ်နီၤ, အဝဲကရီကဒးလဲၤဝဲဒၣ်လၢဖျၣ်ကဲအအိၣ်န့ၣ်လီၤ. တုၤလၢအဝဲထံၣ်လိာ်သးဒီးဖျၣ်ကဲဘျီဒုန့ၣ်နီၤ, ခီဖျိလၢအသးပှ့ၤတၢ်ဒိၣ်မးအဃိသတးဒီး အဝဲပၢၤသူၣ်ပၢၤသးတန့ၢ်လၢၤဘၣ်. ဘျီဒုန့ၣ်နီၤ, အမဲာ်ချံသ့ၣ်ကဲၤထီၣ်ဒီး အနီၢ်ခိက့ၢ်ဂီၤသ့ၣ်တဖၣ်န့ၣ်နီၤ, ဆီတလဲထီၣ်က့ၤအသးလၢဒီးတကးဒီတဒုလၢာ်ဘျီဒုန့ၣ် တဲဝဲဒၣ်ဖျၣ်ကဲလၢ နၤအံၤ နမ့ၢ်ပိာ်ခွါလၢအသးတတီဘၣ်မ့ၢ်နီၤ, နမ့ၢ်ပိာ်ခွါတဂၤလၢသ့ၣ်စးတအိၣ်ဘၣ်မ့ၢ်နီၤ, တကးဒံးဘၣ်န့ၣ်နၤအံၤ တုၤဒၣ်လဲာ်လၢနကူၣ်မၤသံယသးသမူလီၤယၤဒီးနီၤ. ဒီးတကးမုၣ်ဖိတၢ်ကရၢအံၤန့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ ပှဲၤဒီးတၢ်သူၣ်ဒိၣ်သးဖျိးဒီး တဲဝဲဒၣ်ဖျၣ်ကဲဒ်န့ၣ်န့ၣ်လီၤ. မ့မ့ၢ်လၢဖျၣ်ကဲဟီဒုန့ၣ်နီၤ သ့ၣ်ညါဝဲဒၣ်လံ ဒီးတကးမုၣ်တၢ်ကရၢအံၤဒုးသူၣ်ဒိၣ်သးဖျိးဒီး ပကတဲယၤလဲၣ် ပၢၤသူၣ်ပၢၤသးတန့ၢ်လၢၤဘၣ်. အဃိသတးဒီးနီၤ မိၤစိဖျၣ်ကဲန့ၣ် ချံးလီၤအခီၣ်ဒီးဃ့ကညးဝဲဒၣ် ဒီးတကးမုၣ်ဖိတၢ်ကရၢန့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် ယတသ့ၣ်ညါတၢ်နီတမံၤဘၣ်. ဒီးတကးမုၣ်တဒုန့ၣ် အဝဲတဲဒၣ်လၢနၤဒီးအီၤန့ၣ် အကဲဒီသကိး. ဒီးတကးမုၣ်စၣ်ကစၢၣ်တဒုန့ၣ် အဝဲမၤကဒါကွံာ်ယတၢ်သ့ၣ်ညါသ့ၣ်, ဒီးမၤလီၤမၢ်ကွံာ်ယတၢ်သ့ၣ်ညါတၢ်ဆိကမိၣ်ဆိကမးသ့ၣ်ဘျီဒုန့ၣ် အဝဲမၤယၤဒ်သိးဒီး ယကမၤသံဘၣ်နၤလီၤ. ဖဲန့ၣ်အခါန့ၣ် ယတသ့ၣ်ညါတၢ်နီတမံၤဘၣ်ယၤဒီးနီၤ. အဝဲဃ့ဝံသးစူၤဝဲဒၣ် ဒီးတကးမုၣ်ဖိထးရကးဒ်လဲၣ်ဒ်လဲၣ်ဂ့ၤဘၣ်ဆၣ်သနာ်က့န့ၣ် မ့မ့ၢ်လၢဒီးတကးမုၣ်ဖိထးရကးဟီဒုန့ၣ်နီၤ အဝဲအသးပှၤကညီအသးသ့ၣ်တဖၣ်န့ၣ် လီၤမၢ်လၢာ်လံဒီး ပှံၢ်ထီၣ်တၢ်ဒိၣ်တလၢအဃိသတးန့ၣ်နီၤ အဝဲတဆိကမိၣ်ထံဆိကမိၣ်ဆးတၢ်သ့ၣ်တသ့လၢၤဘၣ် တန့ၢ်လၢၤဘၣ်နီၤ. အဃိသတးန့ၣ်နီၤ ဒီးတကးမုၣ်ထးရကးတဂၤအံၤ ထုးထီၣ်ဝဲဒၣ်အတၢ်စိတၢ်ကမီၤဒီး မၤသံကွံာ်ဝဲဒၣ် အဝၤဖလၣ်ကဲဖဲန့ၣ်တထံၣ်ဃီန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ဒီးတကးမုၣ်ထးရကးတဂၤအံၤနီၤ ခီဖျိလၢ ပှၤပိာ်ခွါသ့ၣ်တဖၣ်အံၤန့ၣ်နီၤ အတၢ်အဲၣ်တတီဘၣ်မ့ၢ်နီၤ အဲၣ်လံအဲၣ်လီတၢ်ယၤဒီးနီၤ. အဃိသတးန့ၣ်နီၤ စးထီၣ်ဖဲန့ၣ်န့ၣ် ဒီးတကးမုၣ်တဂၤအံၤ ကယဲၢ်မ့ၢ်ပှၤပိာ်ခွါန့ၣ်နီၤ ကယဲၢ်မ့ၢ်ပှၤပိာ်ခွါတဂၤလၢ်လၢ်န့ၣ် အဝဲမၤသံဝဲဒၣ် ပှၤပိာ်ခွါတဂၤလၢ်လၢ်လၢ မ့ၢ်လဲၤတုၤလၢအဟီၣ်ကဝီၤနီၤ မ့ၢ်လဲၤနုာ်လီၤဘၣ်လၢအတၢ်ပၢတၢ်ပြးအပူၤန့ၣ်နီၤ တအိၣ်မူဘၣ်နီတဂၤဘၣ်. အနံၣ်အလါသ့ၣ်တဖၣ်ယံာ်ထီၣ်ဘျီဒုန့ၣ်နီၤ တၢ်တဲဝဲဒၣ်လၢ ကစီၤပၤတဂၤ ခီဖျိလၢအမါအိၣ်တဆူၣ်ဘၣ်အဃိသတးန့ၣ် အဝဲလိၣ်ဘၣ်ဝဲဒၣ် ကသံၣ်သ့ၣ်ဂံၢ်အိၣ်ဒီးအစိကမီၤယၤဒီးနီၤ. အဝဲလိၣ်ဘၣ်ဝဲဒၣ်သ့ၣ်ဂံၢ် ကသံၣ်သ့ၣ်ဂံၢ်အိၣ်ဒီးအစိကမီၤတခါအံၤအဃိသတးဒီး အဝဲလဲၤလၢပှၢ်ပူၤဘျီဒုန့ၣ် လဲၤဃုဝဲဒၣ်ကသံၣ်သ့ၣ်ဂံၢ်အိၣ်ဒီးအစိကမီၤတခါအံၤယၤဒီး စီၤပၤတဂၤအံၤ ဖဲလၢအဟးဃုသ့ၣ်ဂံၢ်အဆၢကတီၢ်န့ၣ်နီၤ အဝဲလဲၤတုၤဘၣ်ဝဲဒၣ်လၢ ဒီးတကးမုၣ်တရကးအတၢ်ပၢအတၢ်လီၢ်တၢ်ကျဲအဟီၣ်ကဝီၤပူၤန့ၣ်လီၤ. ဖဲန့ၣ် ဒီးတကးမုၣ်တရကးတဂၤ ပှဲၤဒီးတၢ်သူၣ်ဒိၣ်သးဖျိးဒီး ကမၤသံဝဲဒၣ်စီၤပၤဖိတဂၤအံၤယၤဒီး မ့မ့ၢ်လၢစီၤပၤတဂၤအံၤဟီဒုန့ၣ် အဝဲတမၤဆၢက့ၤဝဲဒၣ်ဒီးတကးမုၣ်တဂၤအံၤနီတမံၤဘၣ်နီၤ. အဝဲဂဲၤဆၢထၢၣ်ဒီး ကွၢ်ဝဲဒၣ်ဒီးတကးမုၣ်တရကးအတၢ်ကဟဲနုာ်လီၤ မၤသံအီၤအံၤန့ၣ်လီၤနီၤ. ဖဲန့ၣ် မ့မ့ၢ်လၢဒီးတကးမုၣ်တရကးဟီဒုန့ၣ်နီၤ ကွၢ်ထံကွၢ်ဆးဝဲဒၣ်စီၤပၤတဂၤအံၤအမဲာ်ဒီး လၢစီၤပၤဖိတဂၤအံၤအမဲာ်ချံပူၤန့ၣ်နီၤ အိၣ်ပှဲၤဝဲဒၣ်ဒီးတၢ်အဲၣ်တၢ်ကွံနီၤ, အိၣ်ပှဲၤဝဲဒၣ်ဒီးတၢ်ဝံသးစူၤ တၢ်ဆီၣ်လီၤသးသ့ၣ်တဖၣ်အဃိသတးဒီး ဒီးတကးမုၣ်တရကးအံၤန့ၣ်နီၤ ကမၤသံဝဲဒၣ်စီၤပၤဖိတဂၤအံၤန့ၣ် မၤသံဝဲဒၣ်အသးတတိၤလၢၤဘၣ်. ဖဲန့ၣ်အဆၢကတီၢ်န့ၣ် တဘျီခါ ပှၤလၢအသိၣ်လိဘၣ် ဒီးတကးမုၣ်တရကး အကဲဝဲဒၣ်ဖုအံသ့းတဂၤအံၤ ဟဲပၢၢ်ထီၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဖုအံသ့းတဂၤအံၤ တဲထီၣ်ဝဲဒၣ် တရကး, ကြၢးလၢနတ့ၢ်ကၢ်လီၤနသးလံ. ဘၣ်မနုၤဃိလၢနဘၣ်ဆွံလီၤဃာ် တၢ်သူၣ်ဆါသးဆါ တၢ်သူၣ်အၢသးသီသ့ၣ်တဖၣ်လၢနသးပူၤအံၤဒ်လဲၣ်. အိၣ်ဝးမုာ်မုာ်ခုၣ်ခုၣ် ဒ်သိးဒီးအပူၤကွံာ်လၢညါဘၣ်လဲၣ်. ပှၤလၢနကမၤသံအီၤအခါအံၤန့ၣ် တမ့ၢ်နဒုၣ်နဒါဘၣ်. အကဲဝဲဒၣ် စီၤပၤဖိခွါတဂၤလီၤ. စီၤပၤတဂၤအံၤ ခီဖျိလၢအမါအိၣ်တဆူၣ်ဘၣ်အဃိသတးဒီး sorry နီၤ, ယတဲဒၣ်ဖဲမုၢ်ကကမၣ်တစဲးဖိနီၤ, တမ့ၢ်အမါဘၣ်နီၤ, ကဲဝဲဒၣ်အမိၢ်မ့ၢ်နီၤ, ယနၢ်ပၢၢ်ဒၣ်ကမၣ်တစဲးဖိဝံသးစူၤနီၤ, ပှၤဒိကနၣ်တၢ်ဖိသ့ၣ်နီၤ. ဖုအံသ့းန့ၣ် တဲဝဲဒၣ်လၢ နကဒုးအီၤခါအံၤန့ၣ်နီၤ, နကမၤသံအီၤခါအံၤန့ၣ် တမ့ၢ်ပှၤ တမ့ၢ်နဒုၣ်နဒါဘၣ်ယၤဒီးနီၤ, မ့ၢ်ဝဲဒၣ်စီၤပၤဖိတဂၤ, စီၤပၤဖိတဂၤအံၤ ခီဖျိလၢအမိၢ်အိၣ်တဆူၣ်ဘၣ်အဃိသတးန့ၣ်နီၤ, အကစၢ်ဟ့ၣ်လီၤအသးဒီး ဟဲနုာ်လီၤလၢပှၢ်ဒိပှၢ်ယီၤပူၤဒီး ဟဲဃုဝဲဒၣ်အကသံၣ်သ့ၣ်ဂံၢ်လၢအိၣ်ဒီးအစိကမီၤတခါအံၤလီၤနီၤ. ဖုအံသ့းန့ၣ် တဲပျးဝဲဒၣ် ဒီးတကးမုၣ်ထးကရၢယၤဒီး ကဲဝဲဒၣ်ပှၤလၢအအိၣ်ဒီးသံလၣ်သမာဓိမ့ၢ်နီၤ, မ့ၢ်ပှၤ မ့ၢ်စီၤပၤလၢအဂ့ၤတဂၤလီၤယၤဒီးနီၤ. ဖုအံသ့းန့ၣ် တဲပျးဝဲဒၣ် ဒီးတကးမုၣ်ထးကရၢဒ်န့ၣ်ဝံၤဘျီဒုန့ၣ်, မ့မ့ၢ်လၢထးကရၢ ဒီးတကးမုၣ်ထးကရၢဟီဒုန့ၣ် အဝဲအိၣ်ဘှ့ၣ်အိၣ်ဘှီဒီးအသူၣ်လီၤအသးလီၤဒီး တၢ်သ့ၣ်ညါသ့ၣ်တဖၣ်နုာ်လီၤဝဲဒၣ်လၢအသူၣ်အသးပူၤဒီး ဒီးတကးမုၣ်ဖိထးကရၢတဂၤအံၤန့ၣ် အမဲာ်ထံလီၤဝဲဒၣ်ဖဲန့ၣ်န့ၣ်လီၤ. မ့ၢ်လီၤ. ယၤဒုး ယကမၣ်ဘၣ်လံ. ယၤအံၤ ခီဖျိလၢတၢ်အဲၣ်တခါအဃိန့ၣ် ယမၤသံဘၣ်ပှၤဒီဒူၣ်လံ. အခါအံၤနာ်က့ၤသ့ၣ်န့ၣ် ယကမၤသံဘၣ်, ယကမၤသံဘၣ်ပှၤဂ့ၤပှၤဝါလီၤ. ဒီးတကးမုၣ်ထးကရၢအံၤ တဲဝဲဒၣ်ဒ်န့ၣ်တခီခီဒီး ဟီၣ်ဝဲဒၣ်န့ၣ်လီၤ. ဒီးတကးမုၣ်ဖိထးကရၢအံၤန့ၣ်နီၤ, ဟီၣ်ဝဲဒၣ်တခီခီဒီး အသူၣ်ဘၣ်ဒိအသးဘၣ်ဒိဒီး အသးကသဲၣ်ဖးသံလီၤ. ဒီးတကးမုၣ်ဖိထးကရၢအံၤ လီၤဃံၤဝဲဒၣ်ဒီး ဖဲလၢအသးတသဲၣ်ဖးသံဒံးဘၣ်အဆၢကတီၢ်န့ၣ် အဝဲဃ့တၢ်တခါမ့ၢ်နီၤ, အဝဲအဓိဋ္ဌာန်, အဓိဋ္ဌာန်န့ၣ် ပကတဲယၤလဲၣ်, တၢ်ဆၢတဲာ်မ့ၢ်နီၤ, တၢ်ဆၢတဲာ်တၢ်အၢၣ်လီၤသ့ၣ်မ့ၢ်ယဲမ့ၢ်နီၤ, ပကတဲလၢ ပှၤကညီဟီဒုန့ၣ် ပကတဲလၢအဓိဋ္ဌာန်န့ၣ် ဆၢတဲာ်လီၤသးဖြူကလးမ့ၢ်နီၤ, ဆၢတဲာ်လီၤသးဖြးဘျီဒုန့ၣ် အဝဲဃ့တၢ်တခါန့ၣ်လီၤနီၤ. တၢ်လၢအဝဲဃ့ဝဲဒၣ်ဟီဒုန့ၣ် ယသံဝံၤအလီၢ်ခံန့ၣ် ယနီၢ်ခိအံၤ ကကဲထီၣ်ဘၣ်ဒၣ်ဝဲ သ့ၣ်တခိၣ်အိၣ်ဒီးအစိကမီၤလၢ အမၤဘျုးမၤဖှိၣ်ပှၤကညီနီၤ. ဒီးတကးမုၣ်ဖိထးရကါအံၤန့ၣ် တချုးလၢအသးသဲၣ်ဖးသံဒံးဘၣ်န့ၣ် ထုကဖၣ်ဝဲဒၣ်ဒီးဃ့ဝဲဒၣ်ကါအံၤဝံၤတထံၣ်ဃီန့ၣ် အသးသဲၣ်ဖးဒီး သံဝဲဒၣ်ဖဲန့ၣ်တထံၣ်ဃီလီၤ. တုၤလၢအသံဘျီဒုန့ၣ် ဒီးတကးမုၣ်ဖိထးကရါအနီၢ်ခိအံၤန့ၣ် အလီၤကဘုၣ်နီၤ, အလီၤပျဲၤဝဲဒၣ်ဒီတဂၤလၢာ်ဒီး ကဲထီၣ်က့ၤဝဲဒၣ်လၢသ့ၣ်ဖိတခိၣ်န့ၣ်လီၤ. သ့ၣ်ဖိတခိၣ်အံၤ ကပြုၢ်ကပြီၤဘျီဒုန့ၣ် မ့ၢ်ဝဲဒၣ်သ့ၣ်တခိၣ်လၢ အအိၣ်ဒီးအစိကမီၤယၤဒီး မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤအံၤန့ၣ် တၢ်ကတိၤလၢအသီၣ်တရှဲဘၣ်မ့ၢ်အိၣ်, ဒီးတၢ်တဲတဖျၢၣ်ဒီးတဖျၢၣ်တကၠီၤဘုးလိာ်သးဘၣ်မ့ၢ်အိၣ်, ဒီးယတဲကျိာ်ထံက့ၤတၢ်လၢပှၤကညီကျိာ်အံၤန့ၣ် အလီၤတိၢ်လီၤတဲာ် အတလၢတပှဲၤဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါနဒုၣ်နဒါ, ဒီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ် တၢ်အီၣ်ကူးအီပှဲၤ, ဒီးတၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.